အိၣ်ဆူၣ်အိၣ်ချ့ ယပှၤကလုာ်ကညီဖိ ကိးဒံနီၢ်ဂၤဒဲး, ယအဲၣ်ဒိးထိၣ်သတြီၤယဲဒၣ် ပယီၤမီၤစိရိၤအတၢ်ကတိၤဒိဒီး ပဝဲပှၤကညီကလုာ်ခိၣ်နၢ်အတၢ်ကတိၤဒိန့ၣ်လီၤ. ပယီၤခိၣ်နၢ်ဒီးပှၤကညီခိၣ်နၢ်အတၢ်ကတိၤဒိန့ၣ် မ့ၢ်တၢ်မနုၤလဲၣ်. ဒီးပယီၤမီၤစိရိၤအတၢ်ကတိၤဒိဆူပပှၤကလုာ်ကညီအအိၣ်န့ၣ် မ့ၢ်တၢ်မနုၤလဲၣ်. ဒီးပကီၢ်ခိၣ်စီၤဘးအူကၠံအတၢ်မၤလိာ်တ့ၢ်ဃာ်ဝဲ ပပှၤကလုာ်ကညီဖိန့ၣ် မ့ၢ်တၢ်မနုၤလဲၣ်န့ၣ် ယနီၢ်ကစၢ်ဒၣ်ယဲ ဒ်ယမ့ၢ်ကညီဖိတဂၤအသိး ယဟဲဒီးမၤလိယသး ဒ်သိးယကသ့ၣ်ညါက့ၤယပှၤကလုာ်အဂ့ၢ်အကျိၤ, ဒ်သိးယသုတသးပ့ၤနီၣ်ကွံာ် ပယီၤမီၤစိရိၤအတၢ်ကတိၤလၢယပှၤကလုာ်တဖၣ်အအိၣ်ဘၣ်န့ၣ် ယဟဲဒီးမၤနီၣ်ဃာ်က့ၤယဲ တၢ်ကတိၤအဝဲအံၤန့ၣ်လီၤ. တၢ်ကတိၤအဝဲအံၤန့ၣ် ယနၢ်ပၢၢ်လၢပှၤကညီဖိကိးဒံနီၢ်ဂၤဒဲး သ့ၣ်ညါနၢ်ဟူဘၣ် လဲၤခီဖျိဘၣ် ကိးဂၤဒဲးလီၤ. ဒီးမ့ၢ်သ့ၣ်ညါသ့ၣ်နာ်က့န့ၣ် ယအဲၣ်ဒိးတဲလီၤဃာ်လၢယ Facebook အပူၤမး, အဃိသတးန့ၣ် ပှၤလၢခံတစိၤန့ၣ် ဘၣ်သ့ၣ်သ့ၣ်တနၢ်ဟူဘၣ်ဝဲဘၣ်, တလဲၤခီဖျိဘၣ်ဝဲဘၣ်. ဒ်သိးကနၢ်ဟူဘၣ်ဝဲအဂီၢ်န့ၣ် ယဟဲဒီးယတဲဒုးသ့ၣ်ညါက့ၤ ပယီၤမီၤစိရိၤအတၢ်ကတိၤဒိ ဆူယပှၤကလုာ်ကညီဖိအအိၣ်န့ၣ်လီၤ. လၢတၢ်န့ၣ်အဃိန့ၣ် ယအဲၣ်ဒိးစံးယဲဒၣ်ဒ်လီၤ. ယအဲၣ်ဒိးစံးယဲဒ်အံၤ, ဖဲကီၢ်ပယီၤမၤန့ၢ်တၢ်သဘျ့ ဖဲ 1948 နံၣ် လါယနူၤအါရံၤ 4 သီ ဂီၤခီ 4 နၣ်ရံၣ် အမံးနံး 20 န့ၣ် အဲကလံးန့ၣ် ဟ့ၣ်လီၤက့ၤတၢ်သဘျ့ဆူကီၢ်ပယီၤစုပူၤဒီး ကီၢ်ပယီၤန့ၣ် ပယီၤန့ၣ်မၤန့ၢ်ဘၣ်က့ၤဝဲဒၣ်တၢ်သဘျ့န့ၣ်လီၤ. ဒီးဖဲန့ၣ်န့ၣ် အဲကလံးန့ၣ် အတၢ်ပၢလၢကီၢ်ပယီၤန့ၣ် ကတၢၢ်ကွံာ်ဝဲဒၣ်န့ၣ်လီၤ. တမၤဘၣ်ထွဲအသးလၢတၢ်နီတမံၤလၢၤဘၣ်. ပယီၤဒီးအဲကလံးမၤဝဲလံာ်တၢ်အၢၣ်လီၤတဘ့ၣ်အံၤ တၢ်ခွဲးတၢ်ယာ်တအိၣ်လၢပှၤကညီဖိအဂီၢ်နီတမံၤဘၣ်. လံာ်တၢ်အၢၣ်လီၤတဘ့ၣ်အံၤ ကိးဝဲအမံၤလၢ နူးအဲတလံး လံာ်တၢ်အၢၣ်လီၤန့ၣ်လီၤ. လၢလံာ်တၢ်အၢၣ်လီၤတဘ့ၣ်အံၤအပူၤန့ၣ် ကညီခိၣ်နၢ်ဒီးပကီၢ်ခိၣ်စီၤဘးအူကၠံန့ၣ် ထံၣ်ဝဲလၢလံာ်တၢ်အၢၣ်လီၤတဘ့ၣ်အံၤ တၢ်ခွဲးတၢ်ယာ်တအိၣ်လၢပှၤကညီဖိအဂီၢ်နီတမံၤဘၣ်အဃိ ပကီၢ်ခိၣ်စီၤဘးအူကၠံန့ၣ် ဟးထီၣ်ကွံာ်ဝဲလၢကိတိာ်အလီၢ်ဒီး နုာ်လီၤမၤတၢ်လၢအပှၤကလုာ်အဂီၢ် ဒ်သိးဒီးအပှၤကလုာ် ကအိၣ်ဒီးတၢ်ထဲသိးတုၤသိး, အပှၤကလုာ်ကအိၣ်ဒီးတၢ်ခွဲးတၢ်ယာ်, အပှၤကလုာ်ကဒိးန့ၢ်ဘၣ်ထံသဘျ့ကီၢ်သဘျ့, ဒီးအပှၤကလုာ်ကအိၣ်ဒီးနီၢ်ကစၢ် တၢ်ပၢလီၤအသး ဒ်ပှၤတကလုာ်အသိးအဃိန့ၣ် စီၤဘးအူကၠံန့ၣ် ဟးထီၣ်ကွံာ်ဝဲဒၣ်လၢကိတိာ်အလီၢ်ဒီးအဝဲ ဟဲက့ၤမၤက့ၤတၢ်လၢအပှၤကလုာ်အဂီၢ်န့ၣ်လီၤ. တချုးလၢကီၢ်ပယီၤန့ၢ်တၢ်သဘျ့ဒံးဘၣ်န့ၣ် ကညီခိၣ်နၢ်တဖၣ်ထံၣ်ဒီးနၢ်ပၢၢ်ဝဲလၢမုၢ်တနံၤန့ၣ် အဲကလံးန့ၣ် ကဟ့ၣ်လီၤက့ၤကီၢ်ပယီၤတၢ်သဘျ့န့ၣ်လီၤ. အဃိသတးတချုးလၢအဲကလံးဟ့ၣ်လီၤက့ၤတၢ်သဘျ့ဒံးဘၣ်န့ၣ် ကညီခိၣ်နၢ်ခၢၣ်စးတဖု ကလဲၤဆူကီၢ်အဲကလံး လၢတဲဘၣ်ဃးလၢကညီတၢ်မိၣ်န့ၢ်သးလီ ကညီကီၢ်အဂ့ၢ်န့ၣ်လီၤ. တချုးလၢကညီခိၣ်နၢ်ခၢၣ်စးတဖု ကလဲၤဆူကီၢ်အဲကလံးစးသီအတီၢ်ပူၤဒံးဘၣ်န့ၣ် သုးကျိၤအီၣ်ဆၣ်ဒီး ဖဆပလခိၣ်နၢ်သၢဂၤ ဟဲဆူ KNU ဝဲၤလီၢ်ခိၣ်သ့ၣ်ဒီး ထံၣ်လိာ်စံးကတိၤတၢ်ဒီးကညီခိၣ်နၢ်တဖၣ်န့ၣ်လီၤ. ဖဲအဝဲသ့ၣ်စံးကတိၤတၢ်အခါန့ၣ် ကညီခိၣ်နၢ်ခၢၣ်စးအကျါတဂၤ လၢအမ့ၢ်ဝဲဒၣ် Mister ချစ် တနံၣ်လူနံၣ် သံကွၢ်ဝဲသုးခိၣ်ကျၢၢ်အီၣ်စၢ် ဘၣ်ဃးဒီးတၢ်သံကွၢ်တထံၣ်လၢအမ့ၢ်သံကွၢ်ဝဲဒၣ် တၢ်သဘျ့မ့ၢ်န့ၢ်န့ၣ် နတၢ်ပာ်သးအိၣ်လၢ ပှၤကညီအဖီခိၣ်အိၣ်ဒ်လဲၣ်. န့ၣ် ပှၤကညီခိၣ်နၢ်တဂၤသံကွၢ်ဝဲ, ဒီး အီၣ်ဆၣ်န့ၣ် သုးခိၣ်ကျၢၢ်အီၣ်စၢ်န့ၣ် အဝဲစံးဆၢကဒါက့ၤဝဲဒၣ် ကညီခိၣ်နၢ်တဂၤလၢအမ့ၢ် Mister ချစ် တနံၣ်လူနံၣ်, အဝဲစံးဆၢက့ၤဝဲဒၣ်ဒ်လဲၣ်. အဝဲစံးဆၢဝဲဒၣ်ဒ်အံၤ, ဘၣ်ဃးဒီး ကညီတဖၣ်အတၢ်ဃ့ကီးန့ၣ် တဲဒၣ်, ယဆီၣ်ထွဲမ့ၢ်ဂ့ၤ, ယတဆီၣ်ထွဲမ့ၢ်ဂ့ၤန့ၣ် ယတတဲအီၤတတဲဘၣ်. ယမ့ၢ်ဆီၣ်ထွဲကညီတဖၣ်အတၢ်ဃ့ကညီကီၢ်န့ၣ် ကကဲထီၣ်ယထီဒါယပှၤကလုာ်န့ၣ်လီၤ. အန့ၣ်ဖဲ အီၣ်ဆၣ်န့ၣ် အဝဲစံးဆၢကဒါက့ၤဝဲဒၣ် ပှၤကညီခိၣ်နၢ်န့ၣ်, လၢတၢ်န့ၣ်အဃိ သုးခိၣ်ကျၢၢ်အီၣ်ဆၣ် စံးဝဲလၢသးတအိၣ်နီတပၤဒီး ဖဲန့ၣ်အဆၢကတီၢ် သုးခိၣ်ကျၢၢ်အီၣ်ဆၣ်ဒီး ကညီခိၣ်နၢ်အတၢ်တဲသကိးဝံၤဝဲဒၣ်န့ၣ်လီၤ. ဝံၤအလီၢ်ခံတဘျီန့ၣ် ဖဲတၢ်မၤဘၣ်ဂီၢ်က့ၤ တၢ်ဃုထၢတၢ်ဂ့ၢ်ကီအဖၢမုၢ်န့ၣ် သုးခိၣ်ကျၢၢ်အီၣ်ဆၣ်ဟဲတုၤလၢခံကတၢၢ်တဘျီန့ၣ် ကတိၤကျၢၢ်တံၢ်က့ၤတၢ်ဒီး အတၢ်ကတိၤလၢခံဒီး စံးဝဲကညီခိၣ်နၢ်ဒ်အံၤ, သုဃ့ကညီကီၢ်န့ၣ် ကညီကီၢ်န့ၣ် ကဲထီၣ်အသးတသ့ဘၣ်. အဃိ ဘၣ်ဃးကညီကီၢ်အဂ့ၢ်န့ၣ် မ်ကညီဖိကသးပ့ၤနီၣ်ကွံာ်အီၤတက့ၢ်. အဃိသတးန့ၣ် လီၤသးဘၣ်ဒိမး, အီၣ်ဆၣ်န့ၣ် စံးဝဲဒၣ် ပပှၤကလုာ်ခိၣ်နၢ်ဒ်န့ၣ် ခီဖျိလၢပပှၤကလုာ်န့ၣ် ကညီကလုာ်န့ၣ် လီၤကီအထံအကီၢ်လီၤ. ကြၢးလၢမုၢ်ဆါတနံၤယပှၤကလုာ် ကိးဒံနီၢ်ဂၤဒဲး ပကြၢးပာ်သူၣ်ပာ်သးလၢတၢ်ကတိၤအဝဲအံၤတက့ၢ်. တုၤမ့ၢ်ကညီခိၣ်နၢ်ခၢၣ်စးတဖၣ်နၢ်ဟူ သုးခိၣ်ကျၢၢ်အီၣ်ဆၣ်အတၢ်ကတိၤဒ်အံၤ, အဝဲသ့ၣ်အသးတမုာ်ဘၣ်န့ၣ်လီၤ. ဘၣ်ဆၣ်သနာ်က့ ကညီခိၣ်နၢ်ခၢၣ်စးတဖုအံၤ ဒ်ကညီကမျၢၢ်တဖၣ်အတၢ်မိၣ်န့ၢ်သးလီ ကညီကီၢ်အသိး ကလူၤပိာ်ထွဲ မၤထွဲကညီကမျၢၢ်အတၢ်ဘၣ်သးန့ၣ်လီၤ. ဒ်သိးကညီကလုာ်ကအိၣ်ဒီးအနီၢ်ကစၢ် တၢ်ခွဲးတၢ်ယာ် အနီၢ်ကစၢ် အထံအကီၢ်အဂီၢ်န့ၣ် စီၤဘးအူကၠံ ဒ်အမ့ၢ်ကညီကီၢ်ခိၣ်တဂၤအသိး အဝဲပာ်လီၤအသးလၢ ကမၤလၢထီၣ်ပှဲၤထီၣ်အပှၤကလုာ် အတၢ်မိၣ်န့ၢ်သးလီ အပှၤကလုာ် အတၢ်လိၣ်ဘၣ်လၢအမ့ၢ်ဝဲဒၣ် ကညီကီၢ်န့ၣ်လီၤ. ဒီးယပှၤကလုာ်လၢမုၢ်မဆါတနံၤခဲအံၤ မ်ပသုတသးပ့ၤနီၣ်ကွံာ် ပကီၢ်ခိၣ်စီၤဘးအူကၠံ အတၢ်ဂဲၤလိာ်တဂ့ၤ. မ်ပသုတသးပ့ၤနီၣ်ကွံာ် ပပှၤကလုာ်အတၢ်မိၣ်န့ၢ်သးလီအဒိၣ်ကတၢၢ်တထံၣ်လၢအမ့ၢ်ဝဲဒၣ် ပလိၣ်ဘၣ်ပှၤကညီကီၢ်, ပလိၣ်ဘၣ်ပထံပကီၢ်, ပလိၣ်ဘၣ်ပတၢ်ခွဲးတၢ်ယာ်န့ၣ်လီၤ. စီၤဘးအူကၠံန့ၣ် ဂဲၤလိာ်ဝဲလၢပဆၣ်ပလးအအိၣ်, ဒ်သိးဖဆၣ်ပလးကဟ့ၣ်ကညီကီၢ်န့ၣ်လီၤ. ဘၣ်ဆၣ် ဖဆၣ်ပလးတခီ တအဲၣ်ဒိးဟ့ၣ်ပှၤကညီကီၢ်ဘၣ်. အမဲာ်ညါန့ၣ် တဲအၢတဲသီ စီၤဘးအူကၠံ လၢ စီၤဘးအူကၠံအတၢ်ဃ့ကညီကီၢ်န့ၣ် တမ့ၢ်ကညီဖိခဲလၢာ်အတၢ်သးလီကညီကီၢ်ဘၣ်. မ့မ့ၢ်တခီန့ၣ် မ့ၢ်ဒၣ်ကညီခိၣ်နၢ်စှၤဂၤ ဒီး တမ့ၢ်ကညီဖိခဲလၢာ်အတၢ်ဃ့ဘၣ်. လၢတၢ်န့ၣ်အဃိန့ၣ် စီၤဘးအူကၠံန့ၣ် ထံၣ်ဝဲဒၣ်လၢ တၢ်ဃ့ကညီကီၢ်န့ၣ် အတယၢၢ်ကဃၢအဂီၢ်အဃိသတးန့ၣ် အဝဲဘိးဘၣ်ပာ်ဖျါထီၣ်ဝဲဒၣ်လၢ တၢ်ကစီၣ်အပူၤ ဒ်သိးပှၤကညီဖိတဖၣ်ကသ့ၣ်ညါဝဲ, ပှၤကညီဖိခဲလၢာ်ကသ့ၣ်ညါ, အိၣ်ဒီးတၢ်ရၤလီၤလံာ်ရၤလီၤလဲၢ်, ဒီးအဝဲအိၣ်ဒီးတၢ်ပာ်ပနီၣ်ဝဲဒၣ်မုၢ်နံၤမုၢ်သီ, ဒီးမုၢ်နံၤမုၢ်သီန့ၣ် ပာ်ပနီၣ်ဖဲ 1948 လါ February 21 သီန့ၣ် မ်ကညီဖိခဲလၢာ်အိၣ်လၢကစၢၢ်ခိၣ်မ့ၢ်ဂ့ၤ အိၣ်လၢခူပူၤဝ့ၢ်ပူၤမ့ၢ်ဂ့ၤ ကဟဲပာ်ဖျါထီၣ်အသးလၢတၢ်ဃ့ကညီကီၢ်န့ၣ်တက့ၢ်. အဝဲပာ်ဖျါထီၣ်ဝဲဒ်န့ၣ် ကညီဖိခဲလၢာ်တုၤမ့ၢ်အနၢ်ဟူဘၣ်တၢ်ကစီၣ်တဘျီဃီန့ၣ် သူၣ်ခုသးခု သူၣ်မံသးမုာ်လၢတၢ်သူၣ်တဖျၢၣ်ဃီသးတဖျၢၣ်ဃီအပူၤန့ၣ် အဝဲပာ်ဖှိၣ်ထီၣ်အသး ဒီးလဲၤသကိးဃူဃူလၢတၢ်ကမၤန့ၢ်ကညီကီၢ်အဂီၢ်န့ၣ်လီၤ. ခီဖျိသးလၢပှၤကညီဖိန့ၣ် လီၤကီအထံအကီၢ်နီၢ်နီၢ်အဃိသတးန့ၣ် ပာ်တ့ၢ်ကွံာ်အတၢ်ဖံးတၢ်မၤဒီး လဲၤသကိးဝဲဒၣ်ဃူဃူလၢ တၢ်ဆၢဒိးန့ၢ်ကညီကီၢ်အဂီၢ်န့ၣ်လီၤ. ဖဲကညီဒီတကလုာ် ပာ်ဖျါထီၣ်သးဝံၤအလီၢ်ခံန့ၣ် ဦးနု ကတိၤသကိးတၢ်ဒီးကညီခိၣ်နၢ် တၢ်ဂ့ၢ်တၢ်ကျိၤတဖၣ် ဘၣ်ဃးဒီး တၢ်ဃ့ကညီကီၢ်န့ၣ်လီၤ. ဦးနုစံးဝဲ ကညီခိၣ်နၢ်အတၢ်လဲၤကျဲ, ကညီခိၣ်နၢ်အတၢ်ဃ့ထံဃ့ကီၢ်, ကညီခိၣ်နၢ်အတၢ်မိၣ်န့ၢ်သးလီ အထံအကီၢ်အဂီၢ်န့ၣ် ကျဲအိၣ်ဒၣ်ထဲခံဘိလၢ ပှၤကညီအဂီၢ်လီၤ. အဂၤန့ၣ်ကျဲတအိၣ်ဘၣ်. ကဲ ဦးနု ကျဲတၢတဘိန့ၣ် ဒ်ထံကီၢ်တၢ်ဘျၢသဲစးအိၣ်ပာ်လီၤအသးအသိး ကညီကနုာ်လီၤတၢ်ဃုထၢအကျဲဒီး ထီဒါတၢ်သိၣ်တၢ်သီလၢအထီဒါပှၤကညီအခွဲးအယာ်တဖၣ်န့ၣ်တက့ၢ်. ဒီးကျဲခံဘိတဘိန့ၣ် မ့ၢ်ဝဲဒၣ်တၢ်ဖီၣ်ထီၣ်စုကဝဲၤတၢ်ဒုးအကျဲဒီး ဒုးထီဒါပဒိၣ်လၢတၢ်စုဆူၣ်ခီၣ်တကးအကျဲန့ၣ်လီၤ. ဒီးဦးနုန့ၣ် အဝဲတဲဒၣ် ကီၢ်ခိၣ်စီၤဘးအူကၠံ ပှၤကညီခိၣ်နၢ်ဒ်န့ၣ်ဝံၤဒီး အဝဲဟ့ၣ်ကူၣ်ဝဲဒၣ်လၢ မ်ပှၤကညီအံၤ ကဃုထၢကျဲလၢအခီၣ်ထံးတဘိန့ၣ်တက့ၢ်. န့ၣ် ဦးနုန့ၣ်တဲဝဲဒၣ်ပှၤကညီခိၣ်နၢ်, ပှၤကညီခိၣ်နၢ်မ့ၢ်ဃုထၢကျဲလၢခံဘိတဘိလၢစုကဝဲၤတၢ်ဒုးအကျဲန့ၣ် အဝဲတဘၣ်သးဘၣ်. ဘၣ်ဆၣ်ဒီးအဝဲဟ့ၣ်ဂံၢ်ဟ့ၣ်ဘါဟ့ၣ်ကူၣ်ဝဲဒၣ်ပှၤကညီခိၣ်နၢ်လၢ မ်ပှၤကညီအံၤ ကဃုထၢကျဲလၢအခီၣ်ထံးတဘိန့ၣ်တက့ၢ်. မ့ၢ်လၢပယီၤန့ၣ် တအဲၣ်ဒိးဟ့ၣ်ပှၤကညီကီၢ်အဃိ, ပှၤကညီဃ့ကီၢ်န့ၣ် တအဲၣ်ဒိးဟ့ၣ်ဘၣ်အဃိသတးန့ၣ် စံးထီၣ်ဒီးတၢ်သဘံၣ်သဘုၣ်န့ၣ်အိၣ်ထီၣ်လီၤ. တုၤမ့ၢ်တၢ်သဘံၣ်သဘုၣ်လၢပှၤကညီဒီးပယီၤဘၢၣ်စၢၤအိၣ်ထီၣ်အဃိသတးဒီး ကဲထီၣ်ဝဲဒၣ်စုကဝဲၤတၢ်ဒုးန့ၣ်လီၤ. ဒီးဖဲ1949 လါယွၤန့ၣ် 31 သီန့ၣ် ကညီစုကဝဲၤတၢ်ပၢၢ်ဆၢစးထီၣ်အသးန့ၣ်လီၤ. ခီဖျိလၢပှၤကညီန့ၣ်ဃ့ကီၢ် ပယီၤတဟ့ၣ်အီၤအဃိသတးဒီး ပယီၤတဲအီၤလၢကျဲအိၣ်ဒၣ်ခံဘိ, ကဃ့လၢကနုာ်လီၤလၢဘျီၣ်ဒိၣ်အကျဲ, ဒီးအဂၤတဘိန့ၣ် စုကဝဲၤတၢ်ဒုးအကျဲန့ၣ်လီၤ. ခီဖျိကျဲတအိၣ်လၢၤအဃိသတးဒီး 1949 လါယွၤန့ၣ် 31 သီန့ၣ် ကညီစုကဝဲၤတၢ်ပၢၢ်ဆၢစးထီၣ်အသးန့ၣ်လီၤ. ဒီးတုၤမ့ၢ်ကညီစုကဝဲၤတၢ်ပၢၢ်ဆၢစးထီၣ်အသးတဘျီန့ၣ် ကညီဒီးပယီၤန့ၣ်ဒုးလိာ်သးလီၤ. ကညီဒီးပယီၤဒုးလိာ်အသးန့ၣ် ပယီၤန့ၣ်အိၣ်ဒီးအတၢ်ကတိၤလၢအတဲတ့ၢ်ဝဲ လၢပှၤကညီဖိတဖၣ်အဂီၢ် ဒ်သိးယတဲတ့ၢ်လၢအဖီခိၣ်အသိးန့ၣ် တဲဝဲဒၣ်ပှၤကညီဖိဒ်လဲၣ်န့ၣ် ယနီၢ်ကစၢ်ဒၣ်ဝဲ ယမၤနီၣ်ဃာ်မး, ယနီၢ်ကစၢ်ဒၣ်ယလဲၤ ယထံၣ်ဒီးယမၤနီၣ်ဃာ်. အဝဲတဲကတ့ၢ်ဝဲဒၣ်ပှၤကညီဖိ တၢ်ကတိၤတၢတထံၣ်န့ၣ် မ့ၢ်ဝဲဒၣ်မနုၤလဲၣ်ဒီး ကညီကီၢ်န့ၣ် ကညီကီၢ်ကကဲထီၣ်အသးတသ့ဘၣ်, ကညီကီၢ်န့ၣ်ကဲထီၣ်အသးတသ့ဘၣ် လ့ၤတက့ၢ်. ခံထံၣ်တထံၣ် တဲဝဲဒၣ်မနုၤလဲၣ်, ခံထံၣ်တထံၣ်န့ၣ် ကညီဖိကြၢးသးပ့ၤနီၣ်ကွံာ် အတၢ်သးလီအထံအကီၢ်တက့ၢ်. န့ၣ် ပယီၤန့ၣ်တဲဝဲဒၣ်ပှၤကညီဖိန့ၣ် စဲးစဲးလီၤ ခံထံၣ်တထံၣ်. သၢထံၣ်တထံၣ် ဘၣ်ဃးဒီးပှၤကညီကလုာ်န့ၣ် ခိၣ်နၢ်လၢအဒိၣ်အထီ ခိၣ်နၢ်လၢအကူၣ်ဘၣ်ကူၣ်သ့န့ၣ် လ့ၤတက့ၤတဘၣ်ဒုးကဲထီၣ်အီၤလၢပခိၣ်ပနၢ်တဂ့ၤ. လွံၢ်ထံၣ်တထံၣ် ဘၣ်ဃးဒီးကးခီၣ်ထံးသၢဖျၢၣ်လၢအမ့ၢ်ဝဲဒၣ် ကခ့ၣ်, ကယၤ, ကညီကလုာ်, ပှၤကလုာ်သၢကလုာ်န့ၣ် ပဘၣ်မၤလီၤမၢ်ကွံာ်အီၤလီၤ. ယဲၢ်ထံၣ်တထံၣ် တၢ်လၢပှၤကညီတကလုာ်န့ၣ် တုၤမ့ၢ်နဟ့ၣ်အီၤလၢတၢ်ထူးတၢ်တီၤ တၢ်လီၢ်တၢ်လၤန့ၣ် သးပ့ၤနီၣ်ကွံာ်အပှၤကလုာ်ဒီး တအဲၣ်ဒိးဒုးတၢ်လၢၤဘၣ်. ဃုထံၣ်တထံၣ်, ဃုထံၣ်တထံၣ်လၢအကတၢၢ်န့ၣ်မ့ၢ်ဝဲဒၣ်မနုၤလဲၣ်. မုၢ်ကအိၣ်တနံၤန့ၣ် ပှၤလၢမ့ၢ်အဲၣ်ဒိးထံၣ်ပှၤကညီတကလုာ်အံၤန့ၣ် လဲၤဆူတၢ်ကွၢ်ကီအလီၢ်ဒီး ကထံၣ်ဘၣ် ပှၤကညီဖိဖဲန့ၣ်လီၤ. အဃိသတးန့ၣ် ပယီၤအတၢ်ကတိၤ လၢယတိၢ်န့ၢ်တလီၢ် ယမၤန့ၢ်တလီၢ် အတၢ်ကတိၤဃုထံၣ်အံၤန့ၣ် မ့ၢ်ဒၣ်ထဲလၢ ကမၤသံမၤပှၢ်ပှၤကညီဖိ ကမၤလီၤမုၢ်လီၤမၢ်ပှၤကညီဖိ တအဲၣ်ဒိးဝဲဒၣ်လၢပှၤကညီကဒိၣ်ထီၣ်ထီထီၣ် ကလဲၤထီၣ်လဲၤထီဘၣ်. အဃိသတးကြၢးလၢယပှၤကလုာ် ပကသမံသမိးလီၤက့ၤပသးလၢပယီၤအတၢ်ကတိၤ လၢ ပနၢ်ဟူဘၣ် ပလဲၤခီဖျိဘၣ်သ့ၣ်တဖၣ်န့ၣ်တက့ၢ်. တၢ်ကတိၤအဝဲန့ၣ် ပယီၤန့ၣ် တသးပ့ၤနီၣ်ဝဲဘၣ်. တၢ်ကတိၤလၢ ဃုထံၣ်လၢပယီၤတဲန့ၣ် တဲဝဲဒၣ်လၢ ပှၤကညီဖိအဂီၢ်လီၤ. တတဲဝဲဒၣ်လၢပယီၤဘၣ်. အိၣ်ဒၣ်ထဲလၢ ကမၤလီၤမၢ်ကွံာ် ပပှၤကလုာ်ကညီဖိလီၤ. ကဲ ပကက့ၤကွၢ်က့ၤဒၣ်လၢ စီၤဘးအူကၠံတၢ်ကတိၤ ပကီၢ်ခိၣ်စီၤဘးအူကၠံအတၢ်ကတိၤတခီန့ၣ် ကဲ ပကကွၢ်စး ပကိးဂၤဒဲးသ့ၣ်ညါစီၤဘးအူကၠံအတၢ်ကတိၤလီၤ. န့ၣ် ဖဲ1948 လါ February 11 သီန့ၣ် ပှၤကညီဒီကလုာ်လဲၤပာ်ဖျါအသးန့ၣ် ပသ့ၣ်ညါလီၤ. တဃုတၢ်အ့ၣ်လိာ်ဆိးက့ တဃုတၢ်ဖုၣ်တုာ်ဖုၣ်ကိာ် တဒုးလိာ်ယၤလိာ်အသး အဝဲဃ့ဒၣ်လၢထံရူၢ်ကီၢ်သဲးအပတီၢ် မၤတၢ်မုာ်မုာ်ခုၣ်ခုၣ်လီၤ. အဝဲတဲဝဲဒၣ်တထံၣ်လဲၣ် ပခိၣ်ပနၢ်ကွဲးလီၤဝဲန့ၣ် လၢတၢ်သးဝံၣ်အပူၤန့ၣ် တဲဝဲဒၣ် ဟ့ၣ်ကညီကီၢ်တဘျီဃီ ခံထံၣ်တထံၣ် ကညီတဘၣ်ပယီၤတဘၣ်ဒုးနဲၣ်ခဲအံၤ သၢထံၣ်တထံၣ် ပတသးလီထံလီၢ်ကီၢ်ပူၤတၢ်ဒုးတၢ်ယၤဘၣ်. လွံၢ်ထံၣ်တထံၣ် ပတသးလီကလုာ်တၢ်သဘံၣ်သဘုၣ်ဘၣ်. အဃိသတးန့ၣ် ပခိၣ်ပနၢ်အတၢ်ကတိၤ စီၤဘးအူကၠံအတၢ်ကိးကတိၤန့ၣ် တမၤဆါဝဲဒၣ်ပယီၤနီတဒဲး အဲၣ်ဒိးတၢ်ထဲသိးတုၤသိး အဲၣ်ဒိးတၢ်ဃူတၢ်ဖိး အဲၣ်ဒိးဒၣ်ကလုာ်ကဒဲကဒဲကအိၣ်ဃူအိၣ်ဖိး ကဒိးန့ၢ်ဘၣ်တၢ်ခွဲးတၢ်ယာ်ထဲသိးတုၤသိးလီၤ. ဒီးဖဲ1950 နံၣ် ကဲဖၣ်ပူၣ် Congress န့ၣ် စီၤဘးအူကၠံကတိၤတ့ၢ်တၢ်လၢ အပှၤကလုာ်အဂီၢ် ဒီးအဝဲကွဲးတ့ၢ်ဝဲဒၣ်တၢ်ဂ့ၢ်မိၢ်ပှၢ်လွံၢ်တံၢ် ပာ်တ့ၢ်ဝဲဒၣ်လၢ ကညီဖိအဂီၢ်ဒ်လဲၣ်. ကညီအစုကဝဲၤကဘၣ်အိၣ်ဒၣ်လၢကညီအစုပူၤလီၤန့ၣ် တၢ်ဂ့ၢ်တထံၣ်, ခံထံၣ်ထံၣ် တၢ်ပာ်လီၤစုကဝဲၤအဂ့ၢ်န့ၣ် လ့ၤတက့ၤတၢ်တကဘၣ်ကတိၤအီၤဘၣ်န့ၣ် စီၤဘးအူကၠံမၤလိာ်ပိာ်ထွဲတၢ်ဂ့ၢ်ခံထံၣ်ထံၣ်, တၢ်ဂ့ၢ်သၢထံၣ်တထံၣ် ကညီအဘူၣ်အတီၢ်န့ၣ် ကညီကဘၣ်စံၣ်ညီၣ်တီနံဒၣ်အတၢ်လီၤ. လွံၢ်ထံၣ်တထံၣ် ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤလီၤ. အဃိသတးန့ၣ် ယနီၢ်ကစၢ်ဒၣ်ယၤ ယထိၣ်သတြီၤက့ၤ ကီၢ်ခိၣ်စီၤဘးအူကၠံအတၢ်ကတိၤဒီး ပယီၤအတၢ်ကတိၤန့ၣ် ကွၢ်လိာ်အသးလၢထံလၢသိ ကီၢ်ခိၣ်စီၤဘးအူကၠံန့ၣ် အဲၣ်တၢ်မုာ်တၢ်ခုၣ်, အဲၣ်တၢ်ဃူတၢ်ဖိး, အဲၣ်ဒိးလၢကလုာ်န့ၣ် ကအိၣ်ဒၣ်ဒ်သိးသိး မ့မ့ၢ်ပယီၤတခီမး တဲတၢ်ကတိၤသ့ၣ်တဖၣ်န့ၣ် ထဲကမၤလီၤမုၢ်လီၤမၢ်ပှၤကညီဖိလီၤ. ထဲကမၤဟးဂီၤပှၤကညီဖိလီၤ. အဃိသတးန့ၣ် မုၢ်မဆါတနံၤ စၢၤသွဲၣ်သီလၢအဟဲလၢအသီသ့ၣ်တဖၣ်အံၤ မ်ပကပာ်သူၣ်ပာ်သးဒီး မၤန့ၢ်က့ၤတၢ်မၤလိလၢပယီၤတဲဝဲ ဆူပှၤကညီဖိအအိၣ်န့ၣ်တက့ၢ်. လၢတၢ်န့ၣ်အဃိန့ၣ် ယအဲၣ်ဒိးစံးယဲ လၢယပှၤကလုာ်လၢမုၢ်မဆါတနံၤန့ၣ် ကြၢးလၢပကွၢ်ထံ ဃိထံ သမံသမိးက့ၤပယီၤအတၢ်ကတိၤ ဒီးပယီၤအတၢ်တိာ်လၢအိၣ်လၢပှၤကညီဖိအဖီခိၣ်အိၣ်ဒ်လဲၣ်, ဒီးအတၢ်သးအိၣ်လၢပှၤကညီဖိအဖီခိၣ်န့ၣ် မ့ၢ်တၢ်မနုၤလဲၣ်. ဒီးယပှၤကလုာ်န့ၣ် မ့ၢ်အနာ်ဝဲလၢပယီၤန့ၣ် ကဟ့ၣ်အီၤကီၢ်သူလ့ၤကီၢ်သဘျ့ဧါ. တၢ်အံၤမ့ၢ်ဒၣ် ယကဲပှၤကညီဖိတဂၤအသိး ယသံကွၢ်လီၤက့ၤ ယနီၢ်ကစၢ်လီၤ. ယတသံကွၢ်လီၤပှၤဂုၤပှၤဂၤဘၣ်. အဒိၣ်အါန့ၣ် ယအဲၣ်ဒိးစံးယဲဒၣ်လၢ ယဒီပုၢ်ဝဲၢ်ကညီဖိလၢအမၤ BGF အတၢ်မၤမ့ၢ်ဂ့ၤ, PC အတၢ်မၤမ့ၢ်ဂ့ၤ, မၤ DKBA အတၢ်မၤမ့ၢ်ဂ့ၤ, ဒီးယပှၤကလုာ်လၢအမၤသကိးတၢ်ဒီး ပယီၤသ့ၣ်တဖၣ်န့ၣ် ပလီၢ်သကိးပသးလၢ ပယီၤအတၢ်ကတိၤလၢပပှၤကလုာ်အဖီခိၣ်န့ၣ်တက့ၢ်. ပယီၤအတၢ်ကတိၤလၢပပှၤကလုာ်အဖီခိၣ်န့ၣ် အၢအၢသီသီညါ ဒ်သိးပပှၤကလုာ်အံၤကလီၤမၢ်ကွံာ်ဝဲန့ၣ်လီၤ. အဃိသတးန့ၣ် ပကကွၢ်သကိးဖဲအပူၤကွံာ်တယံာ်ဒံးဘၣ်န့ၣ် ဖဲ PC အသုးခိၣ်ကျၢၢ် လၢအမ့ၢ် ပဖုထံၣ်မီၢ် သံဝံၤအလီၢ်ခံန့ၣ် ပယီၤဃုထီၣ်ကျဲဒီး ကွံာ်လီၤကွံာ်ဝဲဒၣ်ယပှၤကလုာ် PC အ logo လၢအအိၣ်လၢကါအလိၤ ပှၤကိးဂၤဒဲးထံၣ်သ့ၣ်ညါဝဲလီၤ. ပှၤကိးဂၤဒဲးနၢ်ဟူဘၣ်ဝဲလီၤ. ပှၤကိးဂၤဒဲး ထံၣ်ဘၣ်ဝဲလၢ တၢ်ကစီၣ်အပူၤလီၤ. အဃိသတးန့ၣ် လီၤသးဘၣ်ဒိဒိၣ်မး ယပှၤကလုာ်ယဲသ့ၣ် မ်ပကအိၣ်ဃူအိၣ်ဖိးတက့ၢ်, ဒီးမၤလိန့ၢ်က့ၤတၢ်လၢအပူၤကွံာ်ဒီး ဃုထံၣ်က့ၤတၢ်လၢအသီန့ၣ်တက့ၢ်. ဒီးလၢတၢ်ကစီၣ်အဝဲအံၤန့ၣ် ပှၤတနီၤနီၤန့ၣ် စံးဝဲဒၣ်လၢ ပှၤတနီၤနီၤန့ၣ် ကူထီၣ်သိးထီၣ်ဝဲဒၣ် PC အဖံးဘ့ၣ် တမ့ၢ် PC အနီၢ်ကစၢ်ဘၣ်. ပှၤတနီၤဒုးတဲဝဲဒၣ်အဘၣ်မး ပှၤတနီၤဒုးကူထီၣ်သိးထီၣ်ဝဲဒၣ် PC အကူအသိးဒီး ကမၤအီၣ်ဒၣ်အနီၢ်ကစၢ် အတၢ်ဖံးအီၣ်မၤအီၣ်န့ၣ် အိၣ်ဒၣ်ကယဲၢ်လီၤ. ဘၣ်ဆၣ်နာ်က့န့ၣ် ပယီၤန့ၣ်ထံၣ်ဝဲလၢအသကိးမၤဝဲဒၣ် တၢ်မၤတခါန့ၣ် အဝဲသ့ၣ်ကီးန့ၣ် ကဲထီၣ်တၢ်ဂံၢ်တၢ်ဘါလၢအဂီၢ်, ကဲထီၣ်တၢ်မၤလိလၢအဂီၢ်, သ့ၣ်ညါဝဲလီၤ. သးမ့ၢ်မၤဘၣ်ဖုး ပှၤသ့ၣ်တဖၣ်ဒ်အံၤန့ၣ် တမ့ၢ်လၢ အမၤဆၢသးတဘူၣ်ဘၣ်. အဃိသတးန့ၣ် ကြၢးလၢပဝဲကိးဒ်နီၢ်ဂၤဒဲး ပကပလီၢ်ပသး, ပမ့ၢ်တလီၢ်ပလီၢ်သးဒီး ကကအံၤယံာ်ဒီး ပကလီၤမၢ်ကွံာ်ဘၣ်ဖုး. ကဲဝံၤအလီၢ်ခံ ပကကွၢ်သကိးလၢ ဖၣ်ပူၣ်ဟီၣ်ကဝီၤန့ၣ် ပပှၤကလုာ်တ့ထီၣ်ဝဲဒၣ် ဂ့ၢ် ဒ်သိးကစံးကွၢ်ဝဲဒၣ် ပှၤကညီဖိတၢ်လဲၤတၢ်က့ၤ ဘၣ်ဃးဒီးတၢ်ဆူးတၢ်ဆါ COVID-19 န့ၣ် ပယီၤန့ၣ်တသးမံဘၣ်. ပယီၤတသးမံဒီး ပယီၤန့ၣ် ဟဲဃိလီၤပှီၢ်ဝဲဒၣ် ပကီၢ်သူလ့ၤ လၢအမ့ၢ်ဝဲဒၣ် KNU, KNLA သုးတၢ်လီၢ်. အဃိသတးန့ၣ် ဘၣ်ဒိယသးဒိၣ်မး, ဘၣ်ဒိပပှၤကလုာ်အသးဒိၣ်မး, ပယီၤန့ၣ်တပာ်ကဲပှၤ လၢညါလံတုၤလီၤလၢ ပစိၤဆၢကတီၢ်ခဲအံၤတပာ်ကဲဘၣ်ဘၣ်, အဲၣ်ဒိးဒိၣ်စိလီၤ. ပယီၤန့ၣ်ကူထီၣ်ကျဲထီဘိဒ်သိးကမၤလီၤမၢ်ပပှၤကလုာ်လီၤ. ဝံၤဒီးခဲအံၤပကထံၣ်ဘၣ်စ့ၢ်ကီးလၢ သုးက့သၢဟီၣ်ကဝီၤန့ၣ် ပယီၤန့ၣ်လဲၤဃိလီၤစ့ၢ်ကီး ပသုးမုၢ်ဒိၣ်အတၢ်လီၢ်တၢ်ကျဲလီၤ. တပာ်ကဲ ပပှၤကလုာ်အတၢ်လီၢ်တၢ်ကျဲဘၣ်. အဃိသတးလဲၤဃိလီၤကွံာ်အီၤန့ၣ် ကဲထီၣ်တၢ်ဘၣ်ဒိလၢပပှၤကလုာ်အဂီၢ်စ့ၢ်ကီးလီၤ. အဃိသတးန့ၣ် ကြၢးလၢ ယပှၤကလုာ်န့ၣ် အိၣ်ဃူအိၣ်ဖိးက့ၤ, ထိၣ်ဃူထိၣ်ဖိးလိာ်က့ၤအသး ဒီးကွၢ်က့ၤတၢ်လၢအပူၤကွံာ်ဒီး ဃုထံၣ်က့ၤတၢ်မ့ၢ်တၢ်တီ လၢပဖိပလံၤ ခါဆူညါအစိၤတဖၣ်အစိၤ ဒ်သိးပဖိပလံၤလၢခံတစိၤန့ၣ် ကအိၣ်မူဘၣ်သဘျ့ ကအိၣ်မူဒီးအနီၢ်ကစၢ်တၢ်ခွဲးတၢ်ယာ်န့ၣ် မ့ၢ်ယတၢ်ဃ့ကနၣ်ယၤ ယပှၤကလုာ်ကိးကလုာ်လၢအမ့ၢ်ဝဲဒၣ် PC မ့ၢ်ဂ့ၤ, DKBA မ့ၢ်ဂ့ၤ, BGF မ့ၢ်ဂ့ၤ, ဒီးယပှၤကလုာ်လၢ အမၤသကိးတၢ်ဒီးပယီၤ မ့ၢ်အိၣ်န့ၣ် မ်ပဃၣ်လိၤက့ၤပသးဒီး ပကဟဲက့ၤဆူကညီနီၣ်တယၢ်အဖီလာ် ဒီးပာ်ဖှိၣ်က့ၤထီၣ်က့ၤပသး လၢတၢ်သးတဖျၢၣ်ဃီဒီး ပကမၤန့ၢ်က့ၤပထံပကီၢ် လၢအမ့ၢ်ဝဲဒၣ်ကီၢ်သူလ့ၤန့ၣ်တက့ၢ်. အဃိသတးန့ၣ် ပယီၤန့ၣ်တဟ့ၣ်ပှၤကီၢ်ဘၣ် လ့ၤတက့ၢ်လ့ၤတက့ၢ်န့ၣ် တဟ့ၣ်ပကီၢ်ဘၣ်. ကျဲအိၣ်ဒၣ်တဘိလၢပကဘၣ်ဒုးန့ၢ်အီၤလၢ တၢ်ဒုးတၢ်ယၤ လၢတၢ်ဂာ်သွံၣ်ဂာ်စီၤ လၢတၢ်ဟ့ၣ်လီၤပနီၢ်ခိအဒိၣ်ကတၢၢ် တၢ်ဟ့ၣ်လီၤပသးသမူလီၤ. ကျဲအဝဲန့ၣ်မ့ၢ်ဒၣ်ကျဲတဘိလၢအဘၣ်ကတၢၢ်လၢ ယပှၤကလုာ်အဂီၢ်လီၤ. ပယီၤကဟ့ၣ်ပကီၢ်လၢတၢ်သးအိၣ်ဒီး ယနီၢ်ကစၢ်ဒၣ်ယဲတဂၤ ယတဆိကမိၣ်နီတဘျီဘၣ်. ပယီၤတဟ့ၣ်ပှၤကီၢ်နီတဘျီဘၣ်. အဃိသတးန့ၣ် ယနီၢ်ကစၢ်ယတူၢ်ဘၣ်အဃိသတးဒီး ယဟဲကတဲဒၣ် တၢ်ကစီၣ်တဘ့ၣ်အံၤ, တၢ်ကစီၣ်တဘ့ၣ်အံၤတမ့ၢ်လၢ ယကွဲးဘၣ် ယမၤလိန့ၢ်ဒၣ်လၢ ပှၤတဲလၢအံၤလၢန့ၣ်, ဒီးယမၤလိန့ၢ်ဖဲပလဲၤတၢ်ပၢၢ်ဆၢမုၢ်မ့ၢ်ဂ့ၤ, တၢ်ပၢၢ်ဆၢအမုၢ်နံၤမ့ၢ်ဂ့ၤ, မၤထူရၤမုၢ်နံၤမ့ၢ်ဂ့ၤ, ယမၤလိန့ၢ်ဒၣ် ပူၤတဲာ်ပူၤတီၤ, ဒီးယဟဲက့ၤပာ်ဖှိၣ်က့ၤ, ဒီးယကွၢ်က့ၤတၢ်အိၣ်သးလၢမုၢ်မဆါတနံၤအံၤ တၢ်မၤအသးဒီးယပှၤကလုာ်, တၢ်မၤအသးဒီးယထံယကီၢ်အဃိသတး ယထုးထီၣ်ပာ်ဖှိၣ်ဒီး ဟ့ၣ်ခီဟ့ၣ်နီၤလီၤယဲဒၣ် တၢ်ဂ့ၢ်ဖိအဝဲအံၤတဆံးတက့ၢ် လၢအဘၣ်ဃးဒီးပယီၤအတၢ်ကတိၤ လၢပပှၤကလုာ်အဖီခိၣ် လၢကညီကီၢ်န့ၣ် ကဲထီၣ်အသးတသ့ဘၣ်. ကညီဖိတဖၣ်သးလီအကီၢ်န့ၣ် မ်ကညီဖိကသးပ့ၤနီၣ်ကွံာ်အီၤတက့ၢ်. အဃိသတးန့ၣ် လီၤသးဘၣ်ဒိနီၢ်ဘၣ် ပယီၤအတၢ်တဲသ့ၣ်တဖၣ်အံၤ, ဒီးတဲစ့ၢ်ကီးလၢမုၢ်ကအိၣ်တနံၤန့ၣ် ပှၤကညီလၢမ့ၢ်အဲၣ်ဒိးထံၣ်ပှၤကညီကလုာ်န့ၣ် မ်အလဲၤဆူ တၢ်ကွၢ်ကီအဒၢးန့ၣ် လၢ museum လီၤန့ၣ်, ဒီးကထံၣ်ဘၣ်ဝဲပှၤကညီဖိဖဲန့ၣ်လီၤ. အဃိသတးန့ၣ် ယပှၤကလုာ်လၢမုၢ်မဆါတနံၤ ယၤမ့ၢ်ဂ့ၤ, ပှၤကိးဒ်နီၢ်လၢမ့ၢ်ပှၤကညီန့ၣ် ကြၢးပကွၢ်ဆိကမိၣ်လီၤက့ၤ ပယီၤအတၢ်ကတိၤအံၤဒီး ပာ်ဖှိၣ်ထီၣ်က့ၤပသးဒီး မၤန့ၢ်က့ၤ ပတၢ်သဘျ့ဒီးပထံပကီၢ်တက့ၢ်. လၢခံကတၢၢ်န့ၣ် ယအဲၣ်ဒိးစံးဒၣ်ယပှၤကလုာ်ဒ်အံၤလီၤ. မ်ယပှၤကလုာ်ခဲလၢာ် ကဖုးသ့ၣ်နီၣ်ထီၣ်ဒီး သ့ၣ်နီၣ်ထီၣ်က့ၤပပှၤကလုာ်အတၢ်တူၢ်ဘၣ်ခီၣ်ဘၣ်တက့ၢ်. မူဒါအိၣ်လၢပစုပူၤကိးဂၤလၢ ပကမၤလၢထီၣ်ပှဲၤထီၣ်ပပှၤကလုာ်အတၢ်မိၣ်န့ၢ်သးလီ လၢအမ့ၢ်ဝဲဒၣ် ပထံသဘျ့ပကီၢ်သဘျ့ လၢပကိးအီၤလၢကီၢ်သူလ့ၤန့ၣ်တက့ၢ်. မ်ယပှၤကလုာ်ခဲလၢာ် ကဃၣ်လိာ်က့ၤအသးဒီး ပာ်ဖှိၣ်ထီၣ်က့ၤအသးတဖျၢၣ်ဃီလၢ ကညီနီၣ်တယၢ်အဖီလာ်ဒီး ကမၤန့ၢ်က့ၤပထံသဘျ့ကီၢ်သဘျ့ ဒီး ပဖိပလံၤလၢခံတစိၤ ကအိၣ်မူဘၣ်လၢ တၢ်မုာ်တၢ်ခုၣ်လၢပှဲၤဒီးတၢ်ခွဲးတၢ်ယာ်န့ၣ် မ့ၢ်ယတၢ်ဆၢဒီးမုၢ်လၢ်လီၤ. ဒီးလၢခံယအဲၣ်ဒိးစံးဒီး ယတၢ်တဲဖိအဝဲအံၤန့ၣ် ယဆၢဒီးမုၢ်လၢ်လၢ ကကဲထီၣ်တၢ်ဂံၢ်တၢ်ဘါလၢ ပှၤလၢခံတစိၤအဂီၢ်လီၤ. တၢ်ဘျုးလၢ ယမူသကိးကိးဂၤဒဲးတက့ၢ်.